နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤနီၤ, တနၤညါအံၤ အိၣ်ဒီးတၢ်ကစီၣ်ဖုၣ်ဖုၣ်ကိာ်ဖိခံခါနီၤ လၢယအဲၣ်ဒိးဟဲဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တိခိၣ်တခါန့ၣ် ကဲထီၣ်ဝဲဒၣ်အသးဒီးပှၤပိာ်ခွါနီၤ လၢအတၢ်ဝံအၢတဂၤန့ၣ်လီၤ. ပှၤပိာ်ခွါလၢအတၢ်ဝံအၢတဂၤန့ၣ် ဖဲယဖးန့ၣ်ဒီး တၢ်ကစီၣ်အခိၣ်တီန့ၣ် အဝဲ တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Khaosod Online နီၤ, ကွဲးလီၤဝဲဒၣ်ဖဲမဟါတနံၤ ဖဲ 20, 12, 2021 နီၤ, တၢ်ဆၢကတီၢ်န့ၣ်ဒီး ဖဲမုၢ်ဃ့ၢ်လီၤ 3 နၣ်ရံၣ် 44 ပနံးန့ၣ်လီၤ. တၢ်ပိာ်ခွါလၢအတၢ်ဝံအၢတဂၤအံၤန့ၣ်နီၤ ယကတဲပၠးဆိတမူတကိးသ့ၣ်တဖၣ်နီၤ တၢ်မၤသးဒီးအီၤဒ်လဲၣ်နီၤ, တဲဝဲဒၣ်တၢ်တနံၤန့ၣ်ဒီး တၢ်ပိာ်ခွါတဂၤန့ၣ်နီၤ အဝဲဒၣ်လဲၤဆ့ၣ်နီၤဝဲဒၣ်နီၤ လၢအကျိာ်ပူၤနီၤ, လၢအကျိာ်ပူၤ တၢ်ဂ့ၢ်ကဲထီၣ်သးန့ၣ် တဲဝဲဒၣ်နီၤ လၢကီၢ်အဲကလံးနီၤ, လၢကီၢ်အဲကလံးပူၤ ကိးဝဲဒၣ်လၢ Windsor and Maidenhead နီၤ, အိၣ်ဝဲဒၣ်လၢ Berkshire နီၤ တၢ်လီၢ်လၢကီၢ်အဲကလံးန့ၣ်လီၤ. အဝဲဒၣ်ဆ့ၣ်နီၤဝဲဒၣ်လၢအကျိာ်ပူၤန့ၣ် တဲဝဲဒၣ်ကလံၤကလီတၢ်ဘၣ်အီၤမုာ်ဂ့ၤမးနီၤ, ကလံၤဟဲကသုၣ်ကသုၣ်ကလာ်နီၤ, ဖဲအဝဲဒၣ် ဆ့ၣ်နီၤဝဲဒၣ်အ့အ့စ့စ့နီၤ ပျၢ်လီၤကွံာ်ဝဲဒၣ်အတၢ်ဝံဃၢသ့ၣ်တဖၣ်နီၤ, မၤဖှံဝဲဒၣ်အခိၣ်နူာ်နီၤ, နၢဝဲဒၣ်ကလံၤဆှံဆှံလၢအကျိာ်ပူၤအဆၢကတီၢ်ခါန့ၣ်ဒီး တၢခံသၢဒီး တဲဝဲဒၣ်တၢ်လီၤယွၤဘၣ်အီၤတခါနီၤ, တၢ်လီၤယွၤဘၣ်တခါန့ၣ်ဒီး ကွၢ်ထီၣ်ဝဲဒၣ်လၢမူဒီဒီး မူခိၣ်ဒီးတစူၤတၢ်အၢဒီးတအိၣ် တဲဝဲဒၣ်တၢ်လီၤယွၤတခါဒီး မ့ၢ်မတၤဒုးဘၣ်ကၠီၣ်သးလဲၣ်, တဲဝဲဒၣ်ကွၢ်လီၤထံဝဲဒၣ်ဘျီဒီး ဖယါသးအံၤ တဲဝဲဒၣ်တၢ်တခါအံၤ ပှၤအ့ၣ်လဲၤလဲၤလီၤဒီး နီၤ မ့ၢ်အိၣ်ဟဲလီၤတဲာ်ဖဲလဲၣ် တဲဝဲဒၣ်ပှၤအ့ၣ်တခါအံၤနီၤ, အဃိသတးန့ၣ် ပှၤအဝဲဒၣ်ဖုးသံပျီၢ်ဂီၤဘၣ်သးထံၣ်န့ၣ် တဲဝဲဒၣ်တၢ်အိၣ်မူတစိၤညါအံၤနီၤ တဆၢမုၢ်လၢ်ကွၢ်စိလၢအိၣ်အိၣ်ပှၤအ့ၣ်ကလီၤလူၤဘၣ်သးကဲကဲအံၤဘၣ်, တဲဝဲဒၣ်မ့ၢ်မတၤဒုးအတၢ်ဖံးတၢ်မၤကဲအံၤလဲၣ်နီၤ, အဝဲဒၣ်ဃုတယာ်တယာ်က့ၤဝဲဒၣ်န့ၣ် ဘၣ်ဒီးတၢ်အ့ၣ်တခါအံၤန့ၣ် ကဟဲလီၤတဲာ်ဝဲဒၣ်လၢကဘီယူၤတဘ့ၣ်အပူၤတဲဝဲနီၤ, ဘၣ်မတၤဒုးလဲၣ်န့ၣ်ဒီး ပကတဲတ့ၢ်မးလၢအဝဲ ကဘီယူၤတဘ့ၣ်န့ၣ် အယူၤတပျးသးခိၣ်ဝံၤဒီး တၢ်သးလိၤဘၣ်ကၠီၣ်ဝဲဒၣ်တပျၢ်ဃီ တဲဝဲဒၣ်ကန့ၣ်မ့ၢ်နီၤ, တၢ်မ့ၢ်ဘၣ်ကၠီၣ်လၢထံလၢနိန့ၣ်ဒီး သးတဆိကမိၣ်တၢ်နီတမံၤက့ဘၣ် ဘၣ်ကၠီၣ်ကဒီးလၢပှၤအ့ၣ်ကဒီးနၤဧၢ တဲဝဲနီၤ, မ့ၢ်တၢ်အ့ၣ်နီၢ်နီၢ်လီၤ တဲဝဲဒၣ်ဒ်န့ၣ်နီၤ, တၢ်ဂ့ၢ်ဝဲန့ၣ် ကဲထီၣ်သးလၢတၢ်လီၢ်တၢ်ကျဲဒ်သိးဒီးယတဲဖဲမုၢ်ကၢန့ၣ် အဃိသတးဒီးခီဖျိလၢတၢ်ဂ့ၢ်တခါအံၤဟူထီၣ်သါလီၤဝဲဒၣ်န့ၣ် အပတီၢ်တုၤဒၣ်လဲာ်လၢနီၤ အဝဲဒၣ်ပှၤဘၣ်မူဘၣ်ဒါနီၤ ဖဲဝ့ၢ်ဖိတဖျၢၣ်န့ၣ်နီၤ ဘၣ်ဟဲစံးကတိၤသကိးမးလၢဝ့ၢ်အဘျီၣ်လၢအရိပူၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. ပှၤလၢအကဲဝဲဒၣ်ဝ့ၢ်ခိၣ်ပှၤဘၣ်မူဘၣ်ဒါန့ၣ် တဲဝဲဒၣ်သးနၢ်ဟူတၢ်ကစီၣ်တခါအံၤနီၤ သးဖုးသံပျီၢ်ဂီၤဘၣ်သးသးဒိၣ်မးလီၤ. နီၤ ဘၣ်မတၤဒုးလဲၣ် တဲဝဲဒၣ်ကဘီယူၤလၢမုၢ်မဆါတနံၤညါအံၤန့ၣ်ဒီး ပကထံၣ်ဘၣ်လၢအသုဝဲသ့ၣ်တဖၣ်န့ၣ် တဲဝဲဒၣ် ပာ်ဃာ်ဝဲဒၣ်တၢ်အ့ၣ်တၢ်ဆံၣ်နီၤ တၢ်ပှၤလဲၤဟးဃၢ လဲၤဟးဖှံသ့ၣ်တဖၣ်န့ၣ် အလီၢ်န့ၣ် မူးမူးနီၢ်နီၢ်လီၤ တဲဝဲဒၣ်. နီၤ တုၤမ့ၢ်လၢကဘီယူၤကၠီၣ်လီၤဘျီန့ၣ်ဒီး ဘၣ်တၢ်လဲၤ ပကတဲကလဲၤမၤဝံၤမၤရှဲက့ၤဝဲဒၣ်ကဆှဲကဆှီကလာ်နီၤ. အဃိသတးဒီးန့ၣ် ကဘီယူၤမ့ၢ်ကံၣ်လီၤမးမ့ၢ်နီၤ ခီပညီန့ၣ် ကဘီယူၤလဲၤတုၤလၢတၢ်လီၢ်ဂ့ၤဂ့ၤဘၣ်မးမးနီၤ ပှၤထုးထီၣ်ပှၤပာ်လီၤ ပှၤလဲၤမၤ ဟးဂူာ်ဟးဂီၤကွံာ်ဝဲဒၣ်နီၤ တၢ်အုၣ်တၢ်ကျၣ်သ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်နီၤ. အဃိသတးန့ၣ် တဲဝဲဒၣ်ဘၣ်တၢ်ပာ်ဖျါဝဲဒၣ်လၢ Local Democracy Reporting Service နီၤ အဝဲဒၣ် ပှၤတဂၤပာ်ဖျါထီၣ်ဝဲဒၣ် ပှၤတဂၤန့ၣ် အမံၤဝဲဒၣ်လၢ Karen Davis နီၤ အဝဲကဲဝဲဒၣ်ဘျီၣ် ပကတဲကလဲၣ် ဘျီၣ်အကရူၢ်တဂၤနီၤ လၢအိၣ်ဝဲဒၣ်တၢ်လီၢ်ဖဲန့ၣ်န့ၣ်နီၤ တဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး ကဲထီၣ်မၤသးလီၤသူၣ်ဘၣ်အၢလီၤသးဘၣ်အၢဒိၣ်မးတဲဝဲနီၤ. အဃိသတးဒီးတၢ်ဂ့ၢ်တၢ်ကျိၤဒ်အံၤန့ၣ် တဲဝဲဒၣ်ပနၢ်ဟူဒုးပနၢ်ဟူကြီလၢတၢ်လီၢ်လၢအဂုၤအဂၤ ယံာ်ယံာ်တဘျီနီၤ ဘၣ်ဆၣ်နာ်က့ဒီးန့ၣ် ပတဆိကမိၣ်လၢအကဟဲလီၤတဲာ်လၢ ပတၢ်လီၢ်တၢ်ကျဲ ပဒူသဝီ ပခူဖိဝ့ၢ်ဖိဖဲဖဲအံၤဘၣ် တဲဝဲဒၣ်နီၤ. တၢ်တခါအံၤန့ၣ် ယဆိကမိၣ်သးဘၣ်ဒီး မ့မ့ၢ်လၢပှၤကူဖိပှၤကညီဖိန့ၣ်ဒီး ပတဆိကမိၣ်တၢ်နီတမံၤဘၣ်နီၤ. ယဆိကမိၣ်သးလီၤလူဒီး ဒီးတၢ်အ့ၣ်ဒီးအိၣ်ဒၣ်တၢ်လၢပကလဲၤသ့ဃၢၤက့ၤပသးကန့ၣ်လီၤ. မ့ၢ်အသုဝဲဒုးတန့ၢ်ဘၣ်နီၤ. အပတီၢ်တုၤလၢကိးအိၣ်ဖှိၣ်ရိဖှိၣ်ကတိၤသကိးတၢ်လၢဘျီၣ်ပူၤနီၢ်ဆိ တဲဝဲဒၣ်ဒ်န့ၣ်နီၤ. အဃိသတးဒီးန့ၣ် တဲဝဲဒၣ်လၢတၢ်ဂ့ၢ်တၢ်ကျိၤယဲန့ၣ် ပနၢ်ဟူဘၣ်လၢတၢ်လီၢ်အဂၤလီၤ ယံာ်ယံာ်ကဲထီၣ်တဘျီနီၤ. ဝံၤဘျီန့ၣ်ဒီး ကဘီယူၤဘၣ်တဘ့ၣ်ဘ့ၣ်န့ၣ်ဒီး တဲဝဲဒၣ် တၢ်အ့ၣ်တၢ်ဆံၣ်လၢပှၤလဲၤတၢၤကွံာ်ဝဲဒၣ်န့ၣ်နီၤ လၢကဘီယူၤပူၤန့ၣ် အသုဝဲမၤ ပကတဲဒ်လဲၣ် မၤဆိၣ်ဝဲဒၣ်ဒီးယံၤကဲဝံၤမး ယိၤတဲဝဲဒၣ်ဆဲးခဲနီၤ မၤကိၣ်လိၣ်ထီၣ်ဝဲဒၣ်ယံၤကဲဝံၤမးန့ၣ်ဒီး ကလဲၤတၢၢ်ကွံာ်ဝဲဒၣ်လၢပီၣ်လဲၣ်ပူၤလၢဖဲလဲၣ်ပူၤဒီးကွၢ်လၢကမၤဝဲ တဲဝဲဒၣ်ဒ်န့ၣ်နီၤ. နါစိၤန့ၣ် ပတထံၣ်ဘၣ်လၢပှၤလူလီၤ direct ဝဲဒၣ်လၢကလံၤကျါကကန့ၣ်နီတခဲနီတခီၣ်ကံဘၣ် တဲဝဲနီၤ. အဃိသတးဒီးန့ၣ် တဲဝဲဒၣ်လၢနပှၤဖးတဂၤန့ၣ် အကျိာ်ပူၤန့ၣ် တဲပှဲၤမးဒီး မ့ၢ်အီၣ်စၢ်လၢဘၣ်တၢ်လူလီၤန့ၢ်အီၤန့ၣ် တဲဝဲဒၣ် အတၢ်တခါန့ၣ်ဒုးဘၣ်ဒီးလူမူလူနီၢ်လီၤနီၤ. အကစၢ်န့ၣ်ဘၣ်ကၠီၣ်ဒီးတၢ်အ့ၣ်တကးဒံးဘၣ် တဲဝဲဒၣ်အကျိာ်ဒီဘ့ၣ်န့ၣ်နီၤ တဲဝဲဒၣ်ပှဲၤမးဒီးတၢ်အ့ၣ်တၢ်ဆံၣ်န့ၣ်လီၤ တဲဝဲဒၣ်ဒ်န့ၣ်နီၤ. ယိၤကျိာ်တဲဝဲဒၣ် ส่วนทั้งหมดของผู้เสียหาย เต็มไปด้วยการกระจัดกระจายของอุจจาระในลักษณะที่ไม่พึงประสงค์ တဲဝဲဒၣ်နီၤ. อีกทั้งช่วงเวลานั้น ตัวของผู้เสียหายเองก็อยู่ในสวนอีกด้วย တဲဝဲ ဒီး အဃိသတးဒီးန့ၣ် တဲဝဲဒၣ်နီၤ လူလီၤတၢ်အ့ၣ်တၢ်ဆံၣ်န့ၣ် ပတတဲဘၣ် တဲဝဲဒၣ်မ့ၢ်တဘၣ်ပှၤကူပှၤကညီဘၣ်န့ၣ် ပပာ်တူၢ်ဝဲဒၣ်နၤတူၢ်နၤတူၢ်နုာ်ကကဲဒံးဧါ. အအံၤတၢ်တဲဝဲပှၤကျိာ်ကစၢ်အိၣ်ဒီးလၢကျိာ်ပူၤဒီး ယပဘၣ်အၢဘၣ်သီဃုာ်ဝဲဒၣ်ဒီးပှၤကျိာ်ကစၢ်ခဲလၢာ်ခဲဆ့န့ၣ်လီၤ. နီၤ အဝဲအံၤန့ၣ် တဲဝဲဒၣ်မ့ၢ်တၢ်လဲၤခီဖျိအသီၣ်ဒိၣ်မးလၢပှၤကျိာ်ကစၢ်တဂၤအံၤအဂီၢ်န့ၣ်လီၤ တဲဝဲဒၣ်. နီၤ ဒီးသးနၢ်ဟူဘၣ်လၢတၢ်ဂ့ၢ်ဒ်အံၤ မ်သုတကဲထီၣ်နီတဘျီလၢၤတဂ့ၤ တဲဝဲ နီၤ ဝံၤဘျီန့ၣ်ဒီး ပမ့ၢ်တဲလၢတၢ်ကတိၤအဖုၣ်ဖုၣ်န့ၣ်ဒီး တဲဝဲဒၣ်လၢကဘီယူၤလၢတၢၢ်ကွံာ်တၢ်ကါအံၤန့ၣ် အါတက့ၢ်လၢကဘီယူၤလၢအလီၢ်လံၤသ့ၣ်တဖၣ် နီၤ အသူဝဲသ့ၣ်တဖၣ်န့ၣ် တအိၣ်ဒီး ပကတဲဒ်လဲၣ် ယိၤတဲဝဲဒၣ် technology ใหม่ๆ နီၤ တၢ်လၢအသီသီလၢကဟဲ ကျဲၤက့ၤဝဲဒၣ်တၢ်သ့ၣ်တဖၣ်န့ၣ် တအိၣ်ဘၣ်နီၤ. အဃိသတးဒီးန့ၣ်ဒီး ပှၤမဲာ်မ့ၢ်ကလံၣ်ဧါ မ့ၢ်အတၢ်မ့ၢ်ပှဲၤထီၣ်ဧါန့ၣ်ဒီး ကနၣ်ဝဲ အတၢ်ဆၢကတီၢ်မ့ၢ်ဂ့ၤဒီး ပပျၢ်လီၤဖးထီဝဲဒၣ်ဒ်န့ၣ်န့ၣ်လီၤ. အဃိသတးဒီးန့ၣ် လၢခံဘျီန့ၣ်ဒီး ပှၤဘၣ်မူဘၣ်ဒါဖဲန့ၣ်သ့ၣ်တဖၣ်န့ၣ် လူၤဃုသ့ၣ်ညါက့ၤဝဲဒၣ်လီၤနီၤ. မ့ၢ်မတၤအကဘီယူၤတဘ့ၣ်လဲၣ်နီၤ. ဘၣ်ဆၣ်နာ်က့ဒီးလၢခံန့ၣ်ဒီး ဘၣ်ယၤ တဲဝဲဒၣ်ဆဲးကျိးဝဲဒၣ်ကဘီယူၤဖဲအဟဲတၢ်တဘ့ၣ်န့ၣ် တိခိၣ်န့ၣ်ဒီး ကဘီယူၤကစၢ်န့ၣ် သီၣ်ဘၣ်ယၤလၢတအၢၣ်လီၤဝဲဒၣ်ဘၣ်နီၤ. ဘၣ်ဆၣ်နာ်က့ဒီး တုၤမ့ၢ်လၢအဝဲဒၣ် ပှၤဝ့ၢ်ဖိဖဲန့ၣ်န့ၣ် ဃုသ့ၣ်ညါက့ၤဝဲဒၣ် နၣ်ရံၣ်ဝဲန့ၣ် အဆၢကတီၢ်ဝဲန့ၣ် ကဘီယူၤဟဲဝဲန့ၣ်နီၤ လိၤလိာ်သးလၢကဘီယူၤမတၤတဂၤလဲၣ် အန့ၣ်ဘၣ်န့ၣ်ဒီး တဲဝဲဒၣ် ပှၤကဘီယူၤကစၢ်န့ၣ် အဝဲအၢၣ်လီၤက့ၤဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးန့ၣ်ဒီး အဝဲန့ၣ်မ့ၢ်ဘၣ်ပှၤပိာ်ခွါတဂၤနီၤ လၢအတၢ်ဝံအၢ ပှၤတဲတဲဒုး ပှၤတတဲဖျါထီၣ်အမံၤဘၣ် ယဆိကမိၣ်လၢအကစၢ်ဒုး အမဲာ်ကဆှးကစီဒီနီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါနီၤ လၢပှၤတၢ်ဝံအၢတဂၤအိၣ်အိၣ်ဒီး အဝဲဒၣ်ပှၤအ့ၣ်လီၤတဲာ်ဘၣ်လၢအဖီခိၣ်နီၤ. ကဲခံဂၤတဂၤန့ၣ် နီၤ တၢ်တခါအံၤန့ၣ် အဝဲကဲထီၣ်သးဝဲဒၣ်လၢ India အကီၢ် လၢကီၢ်လၤသူအကီၢ်နီၤ. ပှၤပိာ်ခွါတၢ်ဝံအၢတၢ်တဂၤအံၤန့ၣ် အပတီၢ်တုၤလၢတၢ်သံနၤဧၢ, မိၢ်ကီၢ်တဂၤန့ၣ် ပှၤအ့ၣ်လီၤလူဘၣ်အသးလီၤ. အအံၤတဂၤအံၤန့ၣ်နီၤ သံတိကလးသုဘၣ်လီၤ. ပှၤပိာ်ခွါလၢအတၢ်ဝံအၢတဂၤအံၤန့ၣ်နီၤ တၢ်ကစီၣ်ကွဲးဖျါဝဲဒၣ်လၢ sanook.com နီၤ ကွဲးလီၤဝဲဒၣ်ဖဲတနံၤညါအံၤလီၤနီၤ. ဖဲ 21 10 2021 တၢ်ဆၢကတီၢ်ဟါခီလီၤ 5 နၣ်ရံၣ် 49 ပနံး နီၤ တဲဝဲဒၣ်လၢတၢ်အုးနီၤသ့ၣ်တဖၣ်န့ၣ်နီၤ အဝဲဒၣ် သၣ်ဝံၤသးလၢထံနီၤ. အဃိသတးဒီးန့ၣ်ဒီး လၢတၢ်တပာ်သူၣ်ပာ်သးဘၣ်န့ၣ် တဲဝဲဒၣ်တၢ်အုးသ့ၣ်တဖၣ်န့ၣ် မၤလီၤတဲာ်ဘၣ်ဝဲဒၣ်လၢတဖျၢၣ်နီၤ လၢ မၤလီၤတဲာ်လၢတဖျၢၣ်န့ၣ်ဒီး လၢတဖျၢၣ်လဲၤလီၤတဲာ်ဘၣ်ဝဲတီတီဝဲဒၣ် ပှၤပိာ်ခွါတဂၤန့ၣ် အခိၣ်သၣ်ဃံတဲဝဲဒၣ် နီၤ သံဒ်တသံတုၤတထံၣ်ဃီဘၣ် ဘၣ်ဆၣ်န့ၣ်လဲၤသံက့ၤလၢတၢ်ဆါဟံၣ်န့ၣ်လီၤ. အဝဲန့ၣ် အလဲၤဘၣ်ထွဲဘၣ်ဃးလိာ်သးလၢတၢ်အုးကလဲၣ်နီၤ, တၢ်အုးဒီးဘၣ်ဃးဒီးလၢၢ်ကလဲၣ်နီၤ, လၢၢ်န့ၣ် အလဲၤဘၣ်ဃးလိာ်သးဒီးထံဒ်လဲၣ်နီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ နီၤ တဲဝဲဒၣ်တၢ်ဂ့ၢ်ကဲထီၣ်သးလၢ India အကီၢ်နီၤ လၢကီၢ်လၤသူကီၢ် တဲဝဲဒၣ်တၢ်အုးတဒုတၢၢ်လီၤဝဲဒၣ်လၢၢ်ဒီးလဲၤဘၣ်ဝဲဒၣ် ပှၤပိာ်ခွါတဂၤအခိၣ်သၣ်ဃံနီၤ လၢဝ့ၢ်ဒိၣ်အပူၤ New Delhi နီၤ လီၤတဲာ်ဘၣ်ဝဲဒၣ်ပှၤတဂၤခိၣ်သၣ်ဃံဒီး အဝဲဒၣ် လဲၤသံဝဲဒၣ်လၢတၢ်ဆါဟံၣ်န့ၣ်လီၤ. တဲဝဲဒၣ်ပိာ်ခွါအတၢ်ဝံအၢတဂၤန့ၣ် မ့ၢ်ဝဲဒၣ်လၢ Mohammed နီၤ Qurban အသးအိၣ်ဝဲဒၣ်အနံၣ် 30 နီၤ အဝဲဒၣ်မ့ၢ်ပှၤဆးထၢၣ်တဂၤ နီၤ. တၢ်တနံၤန့ၣ်ဒီးတဲဝဲ အဝဲဒၣ်လဲၤပှ့ၤဝဲဒၣ်တၢ်ပီးတၢ်လီလၢကဟဲက့ၤဆးထၢၣ် နီၤ ဝံၤဘျီန့ၣ်နီၤ လၢတၢ်တတီၤသူၣ်ပာ်သးဘၣ်န့ၣ် တၢ်ပှ့ၤကျၢကလာ်တခါ လီၤတဲာ်ဘၣ်ခိၣ်သၣ်ဃံလၢပၢပၢ ဝံၤဘျီန့ၣ်ဒီး ပှၤလဲၤဆှၢအီၤလၢတၢ်ဆါဟံၣ်နီၤ ပှၤမၤစၢၤက့ၤဝဲဒၣ် အသးသမူတန့ၢ်လၢၤဘၣ်န့ၣ်လီၤ. အခီပညီန့ၣ်ဒီး အဝဲတုၤဝဲဒၣ်လၢတၢ်သံတၢ်ပှၢ်န့ၣ်လီၤ. တၢ်ဂ့ၢ်တခါအံၤန့ၣ် တိခိၣ်န့ၣ် ပၢၤကီၢ်တသ့ၣ်ညါဝဲဒၣ်လၢအကဲတၢ်အုးအတၢ်မၤဘၣ် နီၤ ပၢၤကီၢ်တဲဝဲဒၣ်လၢပှၤဝဲအံၤန့ၣ် နီၤ ဘၣ်တဘၣ်န့ၣ်ဒီး ကဘၣ်တၢ်ကွံာ်သံအီၤလၢလၢဧါ, မ့တမ့ၢ်ဘၣ်ဟီကဘၣ် လၢပှၤတကျိးဘျုးဘၣ်တဂၤဒၣ် ကၠီၤကျံကၠီၤကျီၤမၤလီၤတဲာ်လၢ ဘၣ်လီၤတဲာ်အခိၣ်သၣ်ဃံခီဧါ တဲဝဲဒၣ်. ဘၣ်ဆၣ်န့ၣ် တုၤမ့ၢ်လၢလူၤဃုသ့ၣ်ညါဝဲဒၣ်ဆၢကတီၢ်ဖဲန့ၣ်န့ၣ် ပှၤတအိၣ်နီတဂၤဘၣ်, ပှၤတမၤလီၤတဲာ်လၢနီတဂၤဘၣ်. ဝံၤဘျီန့ၣ် တုၤမ့ၢ်လၢဃုသ့ၣ်ညါက့ၤဝဲဒၣ်လီၤတံၢ်လီၤဆဲးဘျီန့ၣ် လၢန့ၣ်ဟဲလီၤတဲာ်လၢပှၤဒၢးတဖျၢၣ်, လၢဒၢးခံကထၢအဖီခိၣ်တဖျၢၣ်အပူၤ တဲဝဲဒၣ်. ဒီးဖဲန့ၣ်အခါန့ၣ် တဲဝဲဒၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢပှၤဒၢးကစၢ်တဂၤ, တဲဝဲဒၣ်လၢသးဒၢးပူၤန့ၣ် သးပာ်ဃာ်ဒီးထံဒၢ tank အထံဒၢဖးဒိၣ်တဖျၢၣ်, ဝံၤဘျီန့ၣ် သးကးဘၢတံၢ်ဃာ်အခိၣ်, သးကးဘၢတံၢ်ဃာ်အခိၣ်ခါန့ၣ် သးပာ်လီၤဃာ်ဒီးလၢဖးဒိၣ်ဖဲန့ၣ်န့ၣ်, ဒ်သိးဒီးတၢ်အုၣ်လၢအအိၣ်အါဖဲန့ၣ်သ့ၣ်တဖၣ်န့ၣ် သုတအိးထီၣ်သးထံဒၢခိၣ်ကျးတဂ့ၤအဂီၢ်, တဲဝဲဒၣ်ဒ်န့ၣ်. အဃိသတးန့ၣ် တဲဝဲဒၣ်တုၤမ့ၢ်လၢသ့ၣ်ညါဘၣ်က့ၤဒၣ်လၢခံဘျီန့ၣ် အီၣ်တၢ်အုၣ်သ့ၣ်တဖၣ်န့ၣ် အဘၣ်သးအီထံတဲဝဲဒၣ်. အဘၣ်သးအီထံန့ၣ် သ့ၣ်ညါဝဲဒၣ်လၢတၢ်ဒၢတဖျၢၣ်ပူၤန့ၣ် အိၣ်ဒီးထံ, အဃိသတးဒီးန့ၣ် တၢ်အုၣ်တဆှၢန့ၣ် မၤဃူမၤဖိးထီၣ်လိာ်အသး ပကၢလီၤဝဲဒၣ်ပှၤလၢတဖျၢၣ်န့ၣ်, အခီပညီန့ၣ် ပကတဲယၤလဲၣ် ကၢလီၤလၢဒ်သိးဒီးကအိးထီၣ်ဝဲဒၣ် tank တဖျၢၣ်န့ၣ် အခိၣ်ကးအဂီၢ်န့ၣ်မး, အဝဲဒၣ်လၢတဖျၢၣ်ဒီးပလဲၤလီၤတဲာ်တၢ်သ့သ့ဘၣ်ဘၣ် တဲဝဲဒၣ်လီၤတဲာ်ဘၣ်ဝဲဒၣ်ပှၤတဂၤခိၣ်သၣ်ဃံန့ၣ်, ဒီးဒ်သိးဒီးယတဲန့ၣ် လီၤတဲာ်ဘၣ်ပှၤခိၣ်သၣ်ဃံဝံၤဘျီန့ၣ်ဒီး ပှၤတဂၤန့ၣ်သံဝဲဒၣ်န့ၣ်လီၤ. အဝဲန့ၣ်ကဲဝဲဒၣ် တၢ်အုၣ်သ့ၣ်တဖၣ်န့ၣ် သၣ်ဝံၤသးလၢအထံနီၤ ဟးဃုအီထံတဘၣ်ဘၣ်တဲဝဲ, အဃိသတးဒီးသုဝဲသ့ၣ်တဖၣ်န့ၣ် တတူၢ်စိက့ဘၣ်နီၤ ဘၣ်သးအီထံန့ၣ် ကဘၣ်အိးထီၣ်ပှၤထံဒၢဒံးအန့ၣ်, ညီနုၢ်န့ၣ် အီၣ်ဘၣ်ဝဲဒၣ်ထံဖဲန့ၣ်မး, လၢခံန့ၣ် ပှၤဟံၣ်ကစၢ်သ့ၣ်ညါဝဲဒၣ် အ့ ပှၤဒူၣ်အံၤဟဲအီၣ်သးထံဒီး အခီပညီန့ၣ် တကဆှဲတကဆှီဘၣ်အဃိ ကးဘၢတံၢ်ဃာ်ဝဲခိၣ်ဒီးစုးတံၢ်ဝဲဒၣ်ဒီးလၢ ဘၣ်ဆၣ်နာ်က့ဒီး တယာ်ဝဲဒၣ်တဘၣ်ယ့ၢ်ဘၣ် အလၢလၢအပာ်တ့ၢ်ဃာ်ဝဲဒၣ်တဖျၢၣ်န့ၣ် ကဒုးသံဝဲဒၣ်ပှၤတဂၤ ခီဖျိလၢတၢ်အုၣ်အတၢ်မၤန့ၣ်လီၤ. အဃိသတးဒီးန့ၣ်ဒီး နလဲၤဟံးပှၤတၢ်ကမၣ် တသ့တဘၣ်နီတပူၤနီတဂၤဘၣ်န့ၣ်လီၤ. အဝဲန့ၣ် နမ့ၢ်ဟံးတၢ်ကမၣ်ဒီး နဘၣ်လဲၤဟံးလၢတၢ်အုၣ်တဒူၣ်အိၣ်န့ၣ် အကစၢ်ကျၢၤတၢ်နီတမံၤဝဲသ့ဧါ, တၢ်ပှၤတကူၣ်ဖျီၣ်ခံ ပှၤတကးဆ့ကၤ, ပှၤမဲာ်တဆှးနၤ, အိၣ်ဘ့ၣ်ဆ့နာ်က့မဲာ်တဆှးဘၣ်. အဃိသတးဒီး တၢ်လၢပှၤအိၣ်ဘ့ၣ်ဆ့ဒီးမဲာ်တဆှးဘၣ်န့ၣ် မ့ၢ်ဒၣ်ဆၣ်ဖိကီၢ်ဖိလီၤ. အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ်ပှၤတၢ်ဝံအၢလၢကီၢ်လၤသူကီၢ်တဂၤ လၢတၢ်အုၣ်မၤလီၤတဲာ်လၢဒီးဘၣ်အခိၣ်သၣ်ဃံ ဒီးအဝဲဒၣ်တုၤဝဲဒၣ်လၢတၢ်သံတၢ်ပှၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ပှၤတၢ်ဝံအၢခံဂၤ တိခိၣ်တဂၤ ကဘီယူၤမၤလီၤလူတၢ်အ့ၣ်ဘၣ်ဝဲဒၣ် အမိၢ်ပှၢ်ဒီတဂၤညါကဲဒီးတၢ်အ့ၣ်တဲဝဲဒၣ် ခံဂၤတဂၤန့ၣ် ပှၤတၢ်ဝံအၢခံဂၤတဂၤဒီး ကီၢ်လၤသူတဂၤ တၢ်အုၣ်မၤလီၤတဲာ်ဘၣ်လၢ မၤလီၤတဲာ်လၢဘၣ်ဝဲဒၣ်ခိၣ်သၣ်ဃံတုၤလၢတၢ်သံတၢ်ပှၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်ခံခါ လၢမုၢ်တနၤညါအံၤန့ၣ်လီၤ. တၢ်ဘျုးလီၤ.